တၢ်သးခုကစီၣ်ကၠိတဝံၤလံ, အဝဲလံာ်စီဆှံကၠိ, လၢတၢ်အိၣ်ဖှိၣ်သူၣ်က့သးပှၢ် ပၢ်ကံညါက့ၤ, သးပှၢ်ညါက့ၤ ဃုာ်လၢခိၣ်လီၤ လၢဖိလံၤကျါ, ဟ့ၣ်လီၤသးလၢခိၣ်လီၤ. ပၢ်ကံ နကတဲမံၤယါ, နတဲမံၤယါ, နတဲ တဲမံၤယါ, လၢပမၤအီၣ်ညၣ်ဃ့ဂၤမး ပၢ်ကံ နတဲမံၤယါ, ပမၤအီၣ်ညၣ်ဃ့ဂၤအံၤ, ပၢ်ကံ နတဲမံၤယါ, ဝဲလံာ်စီဆှံကၠိ လၢပပှၤကလုာ်အဂီၢ်, အဝဲသ့ၣ်ကျဲးစၢးမၤလၢခိၣ်လီၤ. တၢ်တိၢ်တၢ်တိၢ် မၤအီၣ်တၢ်တိၢ်, အဝဲသရၣ်မုၣ်နီၤ လံာ်စီဆှံကၠိသရၣ်မုၣ်. အဝဲ တၢ်အံၤပှၤမၤလၢမုၢ်ဂီၤခီဖၠၣ်လံ, လၢဂီၤခီတၢ်သးခုကစီၣ်ကၠိဧါ, ခါညါဒ်န့ၣ်လံာ်စီဆှံကၠိ. လံာ်စီဆှံကၠိတသီၣ်ဆ့ကညီနီတဂၤ, ဝဲလံာ်စီဆှံကၠိနီၤ. အခဲသုမၤနၤလဲၣ်အံၤ, ကၠီတၢ်တိၢ်လီၤအံၤ, ကဲသရၣ်, နဲ နကတဲမံၤညါအိၣ်မ့ၢ်လိၤကဲသၢ, ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ကိးဂၤဒဲးလီၤ ယပှၤကလုာ် လိၣ်ကိၢ်ဘၣ်, ခဲခါအံၤ ပကတဲာ်ကတီၤဃာ် မိၢ်ဂ့ၤတိၢ်ဖိ မတၤဖိ ဒီဒူၣ်လီၤ. အဝဲသုမၤလၢအဂ့ၤကတၢၢ်ဟီ လိၣ်သးဆံးဝဲ, ဆီၣ်ထွဲမၤစၢၤသုတသ့ဖဲသ့မး, မ့ၢ်ဧါ, ဒီးဂၤတခါ လၢတၢ်ထုကဖၣ်စ့ၢ်ကီး ပသ့ၣ်နီၣ်သုကိးဂၤဒဲးလီၤမး လိၣ်သးဆံးဝဲ, ပှၤမ့ၢ်ဆူၣ် ဃုာ်လၢခိၣ်နီၤ, ကဲလီၤမူ တပူၤဒီးလံ. အိၣ်ဆိတဘျုးတမီၤနီၤ ပှၤကလုာ်သ့ၣ်. တၢ်သးခုကစီၣ်ကၠိဒုးအိၣ်ဘှံးလံ. သုမၤတၢ်န့ၣ် လၢမတၤတဂၤအဂီၢ်လဲၣ်. သုတူၢ်ဘၣ်ယၤလီၤ သးခုဧါ သး တၢ်ဘျုးလီၤနီၤ. မၤဂီၤအီၣ်တပှၢ်လီၤ. တၢ်လံညါက့ၤ ကုာ်တပှၢ်လီၤ. တၢ်အံၤမၤဝဲလၢမုၢ်ဂီၤဂီၤဖၠၣ်လံ တၢ်သးခုကစီၣ်ကၠိဝံၤလံ. အခဲအံၤန့ၣ် လံာ်စီဆှံကၠိ